ဂီၤနံၤဟါနၤလၢအဂ့ၤကိးဂၤ ယပှၤကလုာ် ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါစုသုကဒီးလၢတၢ်ကစီၣ်ဖိခံယုၢ်, ယတၢ်ကစီၣ်ဖိတတၢတယုၢ်န့ၣ် ကမ့ၢ်ဝဲ ပယီၤသုးမီၤစိရိၤဆှၢအါထီၣ်အပှၤ 200 လၢ သုးက့ယဲၢ်တၢ်ပၢဟီၣ်ကဝီၤပူၤလၢကမၤတၢ်ထီၣ်ဒုးအဂီၢ်, ဒီးတၢ်ကစီၣ်ဖိခံယုၢ်တယုၢ်န့ၣ်မ့ၢ်ဝဲ ပယီၤသုးမီၤစိရိၤအပှၤနွံဂၤလၢအဖီၣ်ဆူၣ်ဒီးမၢကဲဝဲသုးအံၤ ဟဲက့ၤပာ်လီၤတၢ်စုကဝဲၤလၢ KNLA သုးရ့ၣ်ခွံအပှၤအစုပူၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိ ယကလဲၤဒီးပာ်ဖျါတဲဒုးသ့ၣ်ညါစုသုလၢတၢ်ကစီၣ်ဖိခံယုၢ်အံၤန့ၣ်လီၤ. ခဲခဲအံၤဒုးပကလဲၤဆိဆူတတၢတယုၢ်, ဒီးတၢ်ကစီၣ်တတၢတယုၢ်စံးဝဲနီၤ KNU သုးက့ယဲၢ်ဟီၣ်ကဝီၤပူၤ သုးမီၤစိရိၤဆှၢအါထီၣ်ဝဲဒၣ်သုးဂံၢ်ဘါအဂၤ 200 အိၣ်ဝဲအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဖၣ် စံးဝဲအသိးသ့ၣ်ညါဘၣ်န့ၣ်လီၤ. KNU သုးက့ယဲၢ်ဟီၣ်ကဝီၤ မူတြီၤကီၢ်ရ့ၣ် ဒွဲၣ်လိကီၢ်ဆၣ်အပူၤ သုးမီၤစိရိၤဆှၢအါထီၣ်ဝဲဒၣ် သုးဂံၢ်ဘါအဂၤ 200 ဖဲ လါအ့ဖြ့ၣ် 20 သီ ဂီၤခီ 6 နၣ်ရံၣ် 7 နၣ်ရံၣ်အဆၢကတီၢ်ဖဲ ကမၣ်မိၢ်ဒီးဆူ ဝါဒူသဝီတကပၤအဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. ဖဲဂီၤခီအဆၢကတီၢ် သုးမီၤစိရိၤသိလ့ၣ်ကျိလဲၤထီၣ်ဝဲဒၣ် ဒီးသုးဂံၢ်ဘါ ကဘၣ်ဝဲဒၣ်အဂၤ 200 ဒီး သုးသိလ့ၣ်ကျိထီၣ်ဝဲတၢတဘျီ သုးဖိတပာ်ဝဲဒၣ်အါအါဘၣ်. ဘၣ်ဆၣ်ဒီးဖဲခံဘျီတဘျီ သုးဂံၢ်ဘါပာ်ဝဲအါအါဂီၢ်အဂ့ၢ်န့ၣ် လီၢ်ကဝီၤ ပှၤဘၣ်မူဘၣ်ဒါဖဲန့ၣ်တဖၣ်စံးဝဲဒၣ်န့ၣ်လီၤ. သုးမီၤစိရိၤတဖၣ်အံၤ ဖဲအဝဲသ့ၣ်အသုးကလၢၤဒီး ဟီၣ်ကဝီၤလၢဘၣ်ပျၢ်ကွံာ်ဝဲဒၣ်ဖဲ KNU မူတြီၤကီၢ်ရ့ၣ်ပူၤတဖၣ် ဒ်သိးကက့ၤဒိၣ်စိန့ၢ်က့ၤဝဲအဂီၢ် ဆှၢအါထီၣ်ဝဲဒၣ် သုးဂံၢ်ဘါအါအါဂီၢ်ဂီၢ်ဆူ ဝါဒူသဝီတကပၤတကးဒံးဘၣ် ဂုာ်ကျဲးစၢးဝဲဒၣ်လၢ သုးကျိၤကလဲၤထီၣ်ဆူကတၢၢ်တံၢ်တကပၤအိၣ်ဝဲ, ဒီးခီဖျိလၢ KNLA တၢ်ပၢၢ်ဆၢသုးပာ်ဖှိၣ်တဖၣ် အတၢ်တြီဃာ်ဒုးဝဲဒၣ်အဃိ သုးမီၤစိရိၤ သုးကျိၤတဖၣ်အံၤ ဟဲက့ၤလီၤဝဲဒၣ်ဆူဝါဒူတကပၤအဂ့ၢ် လီၢ်ကဝီၤ ဖဲန့ၣ်တဖၣ်စံးဝဲဒၣ်န့ၣ်လီၤ. ဖဲလါအ့ဖြ့ၣ် 20 သီအနံၤ ဂီၤခီအဆၢကတီၢ် သုးမီၤစိရိၤအသုးဂံၢ်ဘါ 200 အံၤ ဟးထီၣ်ဝဲဒၣ်လၢကမၤမိၢ်ဒီး ဆူဝါဒူဝံၤအလီၢ်ခံ ကမၤမိၢ်သုးကလၢၤခးလီၤဝဲဒၣ်ကျိဖးဒိၣ်တဖၣ် အိၣ်ဝဲတပယူာ်ဃီအဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. သုးမီၤစိရိၤသုးကျိၤ ဟးထီၣ်ဝဲဒၣ်လၢ ခီၣ်ကျဲအဆၢကတီၢ် အသုးကလၢၤတဖၣ် ခးလီၤစၢၤအီၤ ကျိဖးဒိၣ် ကဘီယူၤဒီးတြိတဖၣ် ဟဲခးစၢၤအီၤဘၣ်ဆၣ်ဒီး သုးမီၤစိရိၤသုးကျိၤလၢဘၣ်တၢ်ခိးဒုးအီၤလၢကျဲတဖၣ်အဃိ တၢ်ဘၣ်ဒိဘၣ်ထံးအါဝဲဒီး အသုးကျိၤ သုးလီၤက့ၤအလီၢ်ခံ အိၣ်ဝဲဒၣ်အဘျီဘျီဒီး ထီၣ်ဝဲဒၣ်ဆူမဲာ်ညါတန့ၢ်ဒံးဘၣ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ခီၣ်ကျဲသုးမုၢ်သုးမီၤစိရိၤသုးကျိၤ တၢ်ဘၣ်ဒိဘၣ်ထံးနးဝဲအဃိ သုးမီၤစိရိၤတဖၣ် ကဃုကျဲလၢအဂၤတဖၣ်တသ့ဘၣ်ဒီး မ့မ့ၢ်ပညိၣ်ဟဲတ့ၢ်လီၤဝဲဒၣ် မ့ၣ်ပိၢ်လၢတြိ ကဘီယူၤ ဖဲကမျၢၢ် အိၣ်ဆိးတၢ်လီၢ်တၢ်ကျဲဒူသဝီတဖၣ်အတၢ်သိၣ်လိကၠိတဖၣ် တၢ်ဘူၣ်တၢ်ဘါတၢ်သူၣ်ထီၣ်တဖၣ်အိၣ်ဝဲဒၣ်အလီၢ်န့ၣ်လီၤ. သုးမီၤစိရိၤအခိၣ်မ့ၢ်အီၤလဲၣ် ကဲထီၣ်ဝဲဒၣ်ကီၢ်ခိၣ်ဝံၤအလီၢ်ခံ မၤဝဲဒၣ်တၢ်ဟးတ့ၢ်လီၤမ့ၣ်ပိၢ်တဖၣ် အါထီၣ်ဝဲဒၣ်လၢကညီကီၢ်စဲၣ်အပူၤန့ၣ်လီၤ. ကဲဒီပုၢ်ဒီဝဲၢ် ပကလဲၤဒီးဆူခံယုၢ်တယုၢ်, ဒီးတၢ်ကစီၣ်ခံယုၢ်တယုၢ်န့ၣ်မ့ၢ်ဝဲ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်ဆၣ်လၢၢ်ဒိၣ်အပူၤ ဖဲ 2026 နံၣ် လါအ့ဖြ့ၣ် 20 သီအနံၤ သုးမီၤစိရိၤသုးဖိလၢ မူဒါလီၤဘၣ် ဖဲ ကျိၤသ့ၣ်ဖူ သုးရ့ၣ် ခမရ 5351 သုးဖိနွံဂၤလၢအမ့ၢ် တၢ, ရဲထက်ဦး, သးနံၣ်ကအိၣ်ဝဲ 33 နံၣ်, ခံ, တင်မျိုးလွင်, သးနံၣ်ကအိၣ်ဝဲ 34 နံၣ်, သၢ, ယဲၢ်မ့ၢ်ထိ သးနံၣ်ကအိၣ်ဝဲ 29 နံၣ်, လွံၢ် နဲဝါ သးနံၣ်ကအိၣ်ဝဲဒၣ် 36 နံၣ်, ယဲၢ် ယဲၢ်ကၠီၤအူ သးနံၣ်ကအိၣ်ဝဲဒၣ် 27 နံၣ်, ဃု အီထိ 42 နံၣ်, ဒီး နွံ ဝ့ထိအူ သးနံၣ်အိၣ်ဝဲဒၣ် 32 နံၣ်သ့ၣ်တဖၣ်အံၤ ဟဲက့ၤပာ်လီၤတၢ်စုကဝဲၤဖဲ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ်နီၣ်ဂံၢ် 9 အအိၣ်န့ၣ် လီၢ်ကဝီၤ ပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. သုးမီၤစိရိၤသုးဖိတဖၣ်အံၤ နီၢ်ကစၢ်တၢ်ဘၣ်သးတအိၣ်ဘၣ် ဘၣ်ဆၣ် ဘၣ်တၢ်ဖီၣ်တၢ်မၢဆူၣ်ကဲသုးဒီး ပှၤဆှၢအီၤဆူတၢ်မဲာ်ညါအဃိ ဟဲက့ၤဟ့ၣ်လီၤဒီးပာ်လီၤတၢ်စုကဝဲၤလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ်နီၣ်ဂံၢ် 9 အပှၤသ့ၣ်တဖၣ်အအိၣ်အဂ့ၢ်န့ၣ် ပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. တၢ်ကစီၣ်ဖိခံယုၢ်ဒုကအိၣ်ဒၣ်ထဲလီၤ. ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ လီၤတဲာ်ကမူးကမၣ်မ့ၢ်အိၣ်ဒီးတခီ ဃုသးစူၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤဒဲးန့ၣ်လီၤ. တၢ်ဘျုး.